တနံၤညါအံၤနီၤ ဒ်ယတဲတ့ၢ်ဝဲတၢ်ဂ့ၢ်မိၢ်ပှၢ်န့ၣ် ယတတဲကးထီၣ်ဘၣ် ယကတဲဘၣ်ဖုၣ်ဖုၣ်ကိာ်ဖိန့ၣ်လီၤ. ဒီးတချုးလၢပတဲဒ်ဒီး ပကကဲဘါထုကဖၣ်ဖုၣ်ဖုၣ်ကိာ်ဖိန့ၣ်လီၤ. ပလၢမူခိၣ်တဲပၢ်တၢ်အိၣ်စီဆှံယွၤပကစၢ်ဧၢ, ကစၢ်တၢ်ဘှၢ်ဆိဒီးပတၢ်အိၣ်စံး တၢ်အိၣ်စံးဘျုးနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် နအဲၣ်ပဝဲသ့ၣ်တဖၣ် ဃိနံၣ်ဃိထီၣ်လၢတဂၤလၢပလီၢ်ပကျဲ, တဂၤလၢပတလဲၤပလဲၤခီဖျိဘၣ်ဂ့ၢ်ဘၣ်ဃိဒီး, ပမ့ၢ်ပှၤလၢနကလုၢ်ကထါဒံးဘၣ်တဲ, ဃိနံၣ်ဃိထီၣ်န့ၣ်မ့ၢ်ဒၣ်ပဝဲသ့ၣ်တဖၣ်ပမၤပတၢ်န့ၣ်လီၤ. မ့မ့ၢ်ဒ်သိးဒီး မ့ၢ်နဒုးစီဆှံအသိးဒီးကစၢ်တၢ်ဝဲ တနံၤညါအံၤ ပအဲၣ်ဒိးတဲဘၣ်ဃးနကလုၢ်ကထါလၢအမ့ၢ် လံာ်မၤတၢ်အပူၤ မ့မ့ၢ်ဃုဆိယွၤအဘီအမုၢ်ဒီးတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်နတၢ်တဖၣ်ခဲလၢာ်အဂီၢ်န့ၣ် ကစၢ်တၢ်ဝဲ လၢနကလုၢ်ကထါတစဲးညါအံၤအဖီခိၣ်န့ၣ် ကစၢ်တၢ်ဝဲ ဒ်သိးယတဲဒီးကကဲထီၣ်တၢ်ဘျုးတၢ်ဖှိၣ်တမံၤအဂီၢ်န့ၣ် ကစၢ်တၢ်ဝဲ ပလိၣ်ဘၣ်စ့ၢ်ကီးနကသူယထးကွၢ်တၢ်စံးတၢ်ကတိၤ ဒီးပှၤဂီၢ်မုၢ်လၢအဟဲသ့ၣ်တဖၣ်နကအိးထီၣ်န့ၢ်အသး, ဒီးကဒိးန့ၢ်ဘၣ်တၢ်ဒီးကမၤလိန့ၢ်ဘၣ်တၢ်လၢနကလုၢ်ကထါတစဲးဖီခိၣ်အဂီၢ် ကစၢ်တၢ်ဝဲ ပလိၣ်ဘၣ်တၢ်မၤစၢၤန့ၣ်လီၤ. ဒီးပတၢ်ဃ့ဒီးပဃ့ခီဖျိပဝဲယ့ၣ်ၡူးခရံာ်မံၤတၢ်အဲၣ်ပပာ်လၢမူခိၣ်ယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤဒီး ယကတဲဘၣ်လံာ်စီဆှံတစဲးဒီး ပမ့ၢ်တဲဒ်ယတဲတ့ၢ်နီၤ ဃိနံၣ်ဃိသီနီၤ အကဲယွၤတၢ်အဲၣ်သ့ၣ်တဖၣ်န့ၣ် အဝဲကတဲာ်ကတီၤတၢ်လၢပဂီၢ်န့ၣ် တနံၤညါအံၤ ယအဲၣ်ဒိးတဲဘၣ်ဃး ပဝဲနၤယၤသ့ၣ်တဖၣ်န့ၣ် ပအဲၣ်ဒိးတဲဆိဝဲဒၣ်လၢတၢ်ကတိၤလၢညါလၢတစဲးန့ၣ်လီၤ. မ့ၢ်အဂ့ၢ်ဒ်လဲၣ်ဘၣ်မနုၤလဲၣ် တနံၤညါအံၤ ယဃုထၢဝဲဒၣ် မ့မ့ၢ်ဃုဆိယွၤအဘီအမုၢ်ဒီးတၢ်တီတၢ်လိၤတက့ၢ် ဒီးတၢ်ကပာ်ဖှိၣ်နတၢ်တဖၣ်ခဲလၢာ်လၢသုန့ၣ်လီၤ. ပအဲၣ်ဒိးတနံၤညါအံၤန့ၣ် ယအဲၣ်ဒိးလၢလံာ်စီဆှံတစဲးန့ၣ် အဖီခိၣ်န့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖး ပအဲၣ်ဒိးတဲဒိးနၢ်ပၢၢ်လိာ်အသးလၢအမ့ၢ်ပဝဲ နၤယၤသ့ၣ်တဖၣ်န့ၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် ဃိနံၣ်ဃိထီန့ၣ် လၢပတၢ်လုၢ်အီၣ်နီၢ်ခိသးသမူအတၢ်အီၣ်သ့ၣ်တဖၣ်န့ၣ် ပထဲးဂံၢ်ထဲးဘါ ပလူၤတၢ်ဆၢကတီၢ်လၢလၢပှဲၤပှဲၤန့ၣ်လီၤ. ဘၣ်မနုၤလၢထဲတထီ မ့ၢ်ဃုနံၣ်တတီၤလၢအမ့ၢ်ကစၢ်ယွၤစံးဝဲဒၣ် မ့ၢ်တီတတီၤန့ၣ်မ့ၢ်မ့ၢ်အိၣ်ဘှံးန့ၣ် ပဘၣ်ပာ်စီဆှံအီၤ အဂီၢ်န့ၣ်ဘၣ်မနုၤလဲၣ် ပတၢ်လူၤတၢ်ဆၢကတီၢ်သ့ၣ်တဖၣ်န့ၣ် အဝဲအတလၢတပှဲၤ အဂီၢ်န့ၣ် တနံၤညါအံၤ ယကအဲၣ်ဒိးတဲဘၣ်တၢ်ဂ့ၢ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် ပအဲၣ်ဒိးဟ့ၣ်ကူၣ်ဟ့ၣ်ဖးအါလိာ်သး ဒ်သိးခါဆူညါ ဃိနံၣ်ဃိသီန့ၣ်မ့ၢ်ပတၢ်လၢလၢပှဲၤပှဲၤန့ၣ်လီၤ. ဒီးနွံသီတတီၤန့ၣ် ပကပာ်သူၣ်ပာ်သးထီၣ်သးအဂီၢ်ဒီး ပက ထဲးဂံၢ်ထဲးဘါလၢတၢ်ရ့ဒီးစးယွၤအဂီၢ်န့ၣ် မ့ၢ်ဝဲတၢ်လၢယအဲၣ်ဒိးတဲဒီးပအဲၣ်ဒိးဟ့ၣ်ကူၣ်ဟ့ၣ်ဖးလိာ်သးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ပမ့ၢ်တထဲးဂံၢ်ထဲးဘါန့ၣ် အကဲတၢ်ဆၢကတီၢ်န့ၣ် အလဲၤချ့ဒိၣ်မးအဂီၢ်န့ၣ် ပမ့ၢ်တထဲးဂံၢ်ထဲးဘါန့ၣ် အချ့ဒိၣ်မးပလုၢ်အီၣ်တချုးဘၣ်န့ၣ်လီၤ. ဒီးယအဲၣ်ဒိးဟ့ၣ်ဂံၢ်ဘါဒိၣ်ထီၣ်ဝဲအခါဆူညါန့ၣ် ပကထဲးဂံၢ်ထဲးဘါ ဃိနံၣ်ဃိသီဒီးမ့ၢ်ပကစၢ်တၢ် ဒီးနွံသီတတီၤဒ်အမ့ၢ်မ့ၢ်ဘှံးကစၢ်ယွၤတၢ် နကဘၣ်ပာ်စီဆှံအီၤန့ၣ် ပဝဲနၤယၤသ့ၣ်တဖၣ်န့ၣ် ပကပာ်လုၢ်ပာ်ပှ့ၤဒီးပကလူၤတၢ်ဆၢကတီၢ်သကိးအဂီၢ်မ့ၢ်တၢ်လၢယအဲၣ်ဒိးတဲဝဲဒၣ် လံာ်စီဆှံတစဲးန့ၣ် တနံၤညါအံၤန့ၣ်လီၤ. မ့ၢ်အဂ့ၢ်ဒ်လဲၣ် ဒ်ယတဲတ့ၢ်လၢ မ့ၢ်ဝဲတၢ်လၢတၢ်ဒိးသ့ၣ်နီၣ်ထီၣ်လိာ်အသးန့ၣ် မ့ၢ်အဂ့ၢ်ဒ်လဲၣ် ယကတဲတၢ်တစဲးန့ၣ် အဝဲ ယတူၢ်ဘၣ်ဖးဖးဖးအါစ့ၢ်ကီးန့ၣ်လီၤ. အဂီၢ်န့ၣ် ယတူၢ်ဘၣ်ဒ်လဲၣ်န့ၣ် ဘၣ်မနုၤ ဃိနံၣ်ဃိသီအတီၢ်ပူၤလၢယနီၢ်ကစၢ်ဒၣ်ဝဲန့ၣ် ယဘၣ်လဲၤခီဖံးလဲၤမၤန့ၣ် ယမၤလၢလၢပှဲၤပှဲၤညါ ဘၣ်မနုၤလၢဃိနံၣ်ဃိသီန့ၣ် ယတၢ်ရဲၣ်တၢ်ကျဲၤလၢ ယဘၣ်ဟ့ၣ်တၢ်ကစီၣ်န့ၣ် ယကရဲၣ်လီၤန့ၣ် အကဲအတလၢတပှဲၤန့ၣ်ယၤ ဘၣ်မနုၤလၢယဘၣ်ဟဲမၤပှဲၤဝဲဒၣ်တတီၤညါန့ၣ် အကဲယတၢ်တူၢ်ဘၣ်န့ၣ် အကဲတူၢ်ဘၣ်ဖးဒိၣ်ညါလၢ ယတၢ်ဃုဆိယွၤဘီမုၢ်ဒီးတၢ်တီတၢ်လိၤသ့ၣ်တဖၣ်န့ၣ် အစှၤဝဲအဂီၢ်န့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖး ပအဲၣ်ဒိးတဲကဒါက့ၤန့ၣ်လီၤ. မ့ၢ်အဂ့ၢ်ဒ်လဲၣ် ယဆိကမိၣ်လၢယကမၤဝဲအမူဒါလံခွါအဂ့ၤကတၢၢ် အဂီၢ်န့ၣ်လၢတၢ်အိၣ်သးအဖီခိၣ်ဒီး ဒ်လဲၣ်ခိၣ်ဒီးတသ့ၣ်ညါဒီး ယပာ်လီၤဃာ်လၢဒီတနွံညါလၢယဖးဃာ်လံာ်စီဆှံလၢ မ့ၢ်လၢနာ်က့လၢ ယတရဲၣ်လီၤဃာ်တၢ်နီၤဖးတၢ်ခံဘၣ်. ယဆိကမိၣ်လၢယကရဲၣ်လီၤ မ့ၢ်ဃုနံၤန့ၣ် ယကရဲၣ်လီၤထံဆးယဲၢ် ဒ်မ့ၢ်မ့ၢ်ဃုနံၤန့ၣ် ယအဲၣ်ဒိး ယခးပူၤဒီးအဝဲတခုးယံၤဘၣ်. ဒီးယဲပှ့ၤယအဲၣ်ဖဲန့ၣ် ယက့ၤထီၣ်တလဲၤတၢ်ဆၢကတီၢ်လၢအဖဲန့ၣ်တထံၣ်န့ၣ် ဝံၤဒီးလၢဂီၤခီန့ၣ် အတဲဆိဆိဂီၤခီန့ၣ် ဂီၤခီန့ၣ် ယဟဲလၢ ကျဲးစၢးကရၢအတၢ်သူၣ်ဝံၣ်သးဆၢအခါန့ၣ် ယတၢ်ဆၢကတီၢ်လၢာ်ဖဲန့ၣ်တထံၣ်ယဲၢ်, ဒီးလၢအလီၢ်ခီယဆိကမိၣ်ယကမၤလၢအလီၢ်ခီတၢ်ဘါဝံၤန့ၣ် တၢ်ဘါဝံၤဖဲန့ၣ်န့ၣ် ယကွၢ်ဝဲဒၣ် ဒ်ယပာ်လီၤတ့ၢ်လၢကွဲပျီ Facebook ပာ်သးစၢ်ဒ်တမၤဝဲအတြဲၤ, ဖဲန့ၣ်န့ၣ် ယပှၤမါန့ၣ် လီၤဘှံးလီၤတီၤလၢယၤဒ်ယမါသးတသ့, ယမါတသးဒ်တသ့ဘၣ်. နာ်က့ဒီး ယအိၣ်ကမူၤမူၤအသဝီဒီး ယအိၣ်ယသးဆၢကတီၢ်ဒီးအလၢန့ၣ် ဒ်ဘၣ်က့ၤန့ၣ် ယကွၢ်လီၤဒီးဘၣ်လၢ 11 နၣ်ရံၣ်န့ၣ်, ဖဲန့ၣ်န့ၣ် ခဲယသးဆၢကတီၢ်န့ၣ် အလၢာ်န့ၣ် ယဆိကမိၣ်လၢ ယကက့ၤမၤတၢ်ကစီၣ်လၢယပူၤ, ယကက့ၤရဲၣ်လီၤကွံာ်အီၤဒ် ယပာ် ယကစံးကတိၤဝဲတနွံညါအံၤ, နာ်က့က့ၤတုၤန့ၣ် တၢ်မ့ၢ်ထီယံၤလီၤ. အဃိန့ၣ် တၢ်မ့ၢ်ထီန့ၣ် အဃိန့ၣ် တနံၤ တၢ်မ့ၢ်ထီဖဲန့ၣ်န့ၣ် ယကရဲၣ်လီၤန့ၣ် အကဲဝဲဒၣ် တုၤမ့ၢ်တၢ်မ့ၢ်ထီလံနီၤန့ၣ် အကဲနကရဲၣ်လီၤတၢ်န့ၣ် အကဲ နကစ့ၢ်လီၤ တၢ်နီၤဖးတၢ် တၢ်နီၤဖးခံန့ၣ် အဝဲတအိၣ်အံၤအီၣ်ဂ့ၤဒီးခိၣ်လူၤဘၣ် အကဲအလဲၤနၤ ယကွၢ်လ့မုၢ်ဖျဲးဒီး အကဲအစ့ၢ်တပ့ၤ အဃိန့ၣ် ယစူၢ်လီၤသးဒီး ယမ့ၢ်အံၤလီၤ. အလီၤယမ့ၢ်ဒီးအကဲမုၢ်နၤတီၢ်လၢယမ့ၢ်တပျီၢ်ဘၣ်, ယမ့ၢ်တပျီၢ်ဘၣ်မ့ၢ်ဂ့ၤဒ်လဲၣ်. ဃိနံၤဃိတီၢ်န့ၣ် အခဲယတၢ်ပူၤန့ၣ် အအိၣ်ထီၣ်န့ၣ် အဘၣ်မနီၤဃိနံၤဃိတီၢ်န့ၣ် ယဘၣ်ဖံးဘၣ်မၤ ယဘၣ်မၤလၢလၢပှဲၤပှဲၤန့ၣ် ဘၣ်မနီၤလၢယဘၣ်ဟ့ၣ်ဘၣ်တၢ်ကစီၣ်တနွံညါအံၤ, ဒ်ယတဲတ့ၢ်ဝဲ ယဘၣ်ဟ့ၣ်တၢ်ကစီၣ်န့ၣ် ယတရဲၣ်ကျဲၤလီၤဃာ် အဃိန့ၣ်တနံၤညါအံၤ ဒ်ယတဲတ့ၢ်ဝဲ လံာ်စီဆှံမူတဆၢန့ၣ် အကဲကဲထီၣ်ဝဲအတၢ်လၢ ယတူၢ်ဘၣ်ဒိၣ်ဒိၣ်မုၢ်မုၢ်အဂီၢ်န့ၣ် ယမၤဝံၤဝဲအဂီၤခီမူ မူခိၣ်န့ၣ် အကဲဝဲဒၣ်ဖဲလၢပဘၣ်တၢ်ပမူကရၢဝဲအလီၢ်ခံန့ၣ် လဲၤလီၤ ပှၤတဲလဲၤအီၣ်တၢ်လၢတၢ်ဖီလာ်ဒီး ယၤဒီးအကဲ ဟူဖဲလၢလီၤဘဲန့ၣ် လီၤဘဲမးတဆံတက့ၢ်န့ၣ် နာ်က့ဒီးယကွၢ်ဒီးယတၢ်ဆၢကတီၢ်န့ၣ် အစှၤထီၣ်လၢယဂီၢ်ဘျီ ယဆ့ၣ်နီၤလၢ တၢ်ဖီၣ်စဲးဂီၤထံးန့ၣ် ယရဲၣ်လီၤက့ၤ တၢ်နီၤဖးတခါဘၣ်တခါ တခါဘၣ်တခါနီၤ အဃိန့ၣ်ယတၢ်ဝံၤဝဲဒၣ်နီၤ အဃိန့ၣ်တနံၤညါအံၤ ဒ်ယတဲတ့ၢ်ဝဲဒၣ် ယတၢ်တူၢ်ဘၣ်န့ၣ် အဝဲတူၢ်ဘၣ်ဝဲလၢ ဃိနံၤဃိတီၢ်အတီၢ်ပူၤနီၤ ယွၤဟ့ၣ်ပတၢ်ဆၢကတီၢ်လၢလၢပှဲၤပှဲၤကိးဒံနီၢ်ဂၤဒဲး တမ့ၢ်ထဲယၤ တမ့ၢ်ထဲနၤ အဃိန့ၣ် ပအဲၣ်ဒိးဟ့ၣ်ကွံာ်ဖးဒ်သိးတနံၤညါအံၤ ဒ်ပတဲတ့ၢ်လၢလံာ်စီဆှံ မူခိၣ်လံာ်မးသဲအဆၢဒိၣ် 6 အဆၢဖိ 11 ဒ်အစံးဘၣ်တ့ၢ် မ့မ့ၢ်ကွံစိယွၤအဘီမုၢ်ဒီးအတၢ်တီတၢ်လိၤတက့ၢ် ဒီးတၢ်ကပာ်ဖှိၣ်တၢ်တဖၣ်ခဲလၢာ်လၢသူၣ်လီၤ. အဃိန့ၣ် ဃိနံၤဃိတီၢ်န့ၣ် ပဃုမ့ၢ်တကဲန့ၣ်ဘၣ်လံ တၢ်ဂ့ၢ်ကီတဘၣ် ယအဲၣ်ဒိးဟ့ၣ်ကွံာ်ဖးအါထီၣ်ဝဲ ထဲမ့ၢ်အိၣ်ဘှံးနံၤတနံၤန့ၣ် ပကဃုသကိး ပကမ့ၢ်တၢ်ဟ့ၣ်ကွံာ်ဖးလၢ ပကလူၤပှ့ၤပခိၣ်တၢ်ဆၢကတီၢ်အဂီၢ် မ့ၢ်တၢ်လၢယအဲၣ်ဒိးဟ့ၣ်ကွံာ်ဟ့ၣ်ဖးသကိးလိာ်သးန့ၣ်လီၤ. အဝဲမ့ၢ်တၢ်ကတိၤလၢ ယအဲၣ်ဒိးကတိၤဆိဝဲန့ၣ်လီၤ. ဒီးတနံၤညါအံၤနီၤ ဒ်ပကလဲၤကဒါက့ၤလၢတၢ်ဂ့ၢ်နီၤ ဒ်ယတဲတ့ၢ်လၢ နီၤဖးလီၤတၢ်နီၤဖးသဲခံသဲနီၤ အဃိန့ၣ် တနံၤညါအံၤတၢ်ဂ့ၢ်မိၢ်ပှၢ်န့ၣ် အကဲယနီၤဖးန့ၣ် အကဲယအဲၣ်ဒိးဟံးဝဲထဲလံာ်စီဆှံအဆၢ လၢလံာ်မးသဲ လံာ်မးသဲ အဆၢဒိၣ် 6 အဆၢဖိ 11 အကတၢၢ်တပူၤနီၤ ဒီးတၢ်ကပာ်ဖှိၣ်တၢ်တဖၣ်ခဲလၢာ်လၢသူၣ်နီၤ အဃိန့ၣ် ပှၤလၢအဃုယွၤသ့ၣ်တဖၣ်န့ၣ် လၢခံကတၢၢ်န့ၣ် တၢ်ကပာ်ဖှိၣ်တၢ်မနုၤလဲၣ်န့ၣ် ပကမၤ ပကတဲဝဲအဖုၣ်ဖုၣ်ကိာ်ဖိနီၤ ပမ့ၢ်တဲအါလၢ တမ့ၢ်လၢပှၤကနၣ်ကဲက့ၤဘၣ်နီၤ အဃိန့ၣ် တၢ်လၢယၤန့ၣ် ယမ့ၢ်တဲတၢ်န့ၣ် ဒ်သိးယတၢ်ပူၤန့ၣ် ဟဲအိၣ်ထီၣ်ဝဲ ယမ့ၢ်မၤထိၣ်န့ၣ် တမ့ၢ်လၢပှၤကနၣ်မုာ်ဘၣ်အဃိန့ၣ် ယမၤဝဲ one, two, three, four ဒ်အကတၢၢ်န့ၣ် ယတၢ်တအါန့ၣ် မ့ၢ်ထံၣ်ကီၢ်ထံၣ် ယတၢ်အါဝဲ အိၣ်ဝဲတၢခံတၢထဲဒ်အံၤလီၤ. အဃိန့ၣ် ဒ်တနံၤညါအံၤနီၤ ပကမၤလိတၢ်ဂ့ၢ်မိၢ်ပှၢ်ဒ်အစံးဘၣ်တ့ၢ် ပှၤသိးနီၤ ယွၤကပာ်ဖှိၣ် ယွၤကပာ်ဖှိၣ်တၢ်ဂ့ၤကတၢၢ်လၢပှၤလၢအဃုအီၤတဖၣ်အဂီၢ်လီၤ. အဃိန့ၣ် ယကွံလီၤက့ၤအတၢ်ဂ့ၢ်အခိၣ်တီန့ၣ် အမ့ၢ်တလီၤဂာ် ပလူလံာ်စီဆှံအဆၢနာ်က့ အကဲ ယကွံလီၤဆီထီၣ်က့ၤဝဲဒၣ်လၢ ယွၤန့ၣ် အကပာ်ဖှိၣ်တၢ်ဂ့ၤလၢပှၤလၢအဃုအီၤတဖၣ်အဂီၢ်လီၤ. အဃိန့ၣ် ပကတဲတၢ်လၢပှၤလၢအဃုအီၤတဖၣ်န့ၣ် ကအိၣ်ဒီးတၢ်သူၣ်ဖှံသးညီလီၤ. အဃိန့ၣ် အမ့ၢ်တၢ်လၢတၢ်တၢတထံၣ်လၢပှၤလၢအဃုအီၤသ့ၣ်တဖၣ်န့ၣ် ပမ့ၢ်ကွၢ်လံာ်ထါစံးထီၣ်ပတြၢၤအယူၣ် ပမ့ၢ်ကွၢ်လံာ်ထါစံးထီၣ်ပတြၢၤအယူၣ် ထါစံးထီၣ်ပတြၢၤအယူၣ် 5 အဆၢဖိ 11 န့ၣ် အဝဲတဲဝဲဒ်လဲၣ်န့ၣ် အဝဲတဲဒၣ်, မ့မ့ၢ်ကယဲၢ်ပှၤလၢအတန့ၢ်အသးလၢအီၤန့ၣ် မ်အသူၣ်ခုသးခု သူၣ်ဖှံသးညီတထံၣ်ဃီ လၢနအိၣ်ဖှိၣ်အီၤအဃိန့ၣ်တက့ၢ်. ဒီးပှၤလၢအအဲၣ်နမံၤန့ၣ် မ်အသူၣ်ဖှံသးညီလၢနပူၤတက့ၢ်. အဝဲန့ၣ်မ့ၢ်လံာ်စီဆှံတၢတဆၢလၢပှၤလၢအဃုအီၤသ့ၣ်တဖၣ်န့ၣ်, တၢ်လၢပမ့ၢ်ဃုန့ၣ်တဖၣ်န့ၣ် ပတအိၣ်ပှဲၤဒီးတၢ်သူၣ်အုးသးအုးဘၣ်, ပအိၣ်ပှဲၤဒီးတၢ်သူၣ်ဖှံသးညီ ပှဲၤဒီးတၢ်သူၣ်ဖှံသးညီကိးဒံနီၢ်ဂၤဒဲးန့ၣ်လီၤ. ဒီးပမ့ၢ်ကွၢ်ထါကွၢ်ကဒီးလၢလံာ်ထါစံးထီၣ်ပတြၢၤ အတီတဆၢန့ၣ် ကအိၣ်ဖျါဖဲဝဲလၢ ထါစံးထီၣ်ပတြၢၤအယူၣ် 40 အဆၢဖိ 16 န့ၣ် အဝဲတဲဝဲဒ်လဲၣ်န့ၣ် ထဲလၢကးတဆၢန့ၣ် အဝဲသ့ၣ်, ပှၤလၢအဟုၣ်အီၤခဲလၢာ်န့ၣ် မ်အသူးဖှံ မ်အသူးဖှံတၢ်ညီသူးခူတၢ်ခူလၢနပူၤတက့ၢ်. အဝဲန့ၣ်လံာ်စီဆှံတဆၢန့ၣ် တမ့ၢ်ထဲပှၤတဂၤ, တမ့ၢ်ထဲယၤတဂၤ, တမ့ၢ်ထဲနၤတဂၤ, ကယဲၢ်ပှၤလၢအဟုၣ်အီၤခဲလၢာ်သ့ၣ်တဖၣ်န့ၣ် သူးဖှံတၢ်ညီဘၣ်ကိးဂၤဒ်နီၢ်ဂၤဒဲးန့ၣ်လီၤ. ဒီးတနံၤညါအံၤ ယတဲတ့ၢ်လံန့ၣ်လီၤ. မ့ၢ်အတၢ်ဟ့ၣ်နီၤဟ့ၣ်ခီတၢ်ဟ့ၣ်ဂံၢ်ဘါလၢ ဒီးပကဃုသကိးယွၤ ဃုနံၤဃုသီအတၢ်ဘိလၢပဃုမ့ၢ်တကဲနာ်က့ၤလၢ 7 နံၤ, မ့ၢ် 7 နံၤတနံၤလၢအမ့ၢ် 7 နံၤစီဆှံတနံၤန့ၣ် ပကပာ်ဖှိၣ်ပာ်ဒါဃာ်ဒီး ပကထဲးဂံၢ်ထဲးဘါသကိး အဂီၢ်မ့ၢ်အတၢ်လၢပအဲၣ်ဒိးဟ့ၣ်ဂံၢ်ဘါသကိးဒီးတၢ် ဒီးပအဲၣ်ဒိးတဲဝဲဒၣ်န့ၣ်လီၤ. အဂီၢ်မ့ၢ်တၢ်လၢတၢ်တၢတထံၣ်လၢ ပှၤလၢအဟုၣ်အီၤတဖၣ်ကအိၣ်ဒီးတၢ်သူးခူတၢ်ခူန့ၣ်လီၤ. အဂီၢ်မ့ၢ်တၢ်လၢတၢ်တၢတထံၣ်လီၤ. ဒီးပမ့ၢ်ကွၢ်လၢတၢ်ခံထံၣ်တထံၣ် ပှၤလၢအဟုၣ်အီၤတဖၣ်န့ၣ် ယွၤကပာ်အါထီၣ်န့ၢ်အီၤလၢအနံၣ်အလါသ့ၣ်တဖၣ်န့ၣ် တဘျီတခီၣ်န့ၣ် ပဃုယွၤန့ၣ် ပဆိကမိၣ်ဘၣ် အကဲတဘျီတခီၣ်လၢပဃုယွၤအဖီခိၣ်န့ၣ် အကဲဝဲလၢအဟ့ၣ်အါထီၣ်နီၣ်ဂံၢ်ပမုၢ်နံၤမုၢ်သီသ့ၣ်တဖၣ်အိၣ်ဝဲသ့ဝဲန့ၣ်လီၤ. ဒီးလံာ်စီဆှံတဆၢန့ၣ် ပမ့ၢ်ကွၢ်လၢလံာ်စီဆှံခံစီၤပၤပူၤန့ၣ် ပကထံၣ်ဘၣ်ဝဲဒၣ်လၢ ပှၤတဂၤလၢအမ့ၢ်စီၤဃံးစကံလးန့ၣ် ဖဲန့ၣ်န့ၣ် အကဲဝဲဒၣ် ယကကွၢ်ဘၣ်ကျဲလံာ်စီဆှံအပူၤတထံၣ်လီၤ. ယဒိဃာ်ဒၣ်က့ၤတုၤယဲတံၤဒီး ယနီၣ်ဘၣ်ထီၣ်ဒီး ယတၢ်တဒိဃာ်စၢ်ဖဲန့ၣ် ယမၤဂ့ၤတဘၣ်ဘၣ် ပာ်ဝဲလၢဖဲလီၤ. ပကတဲလိာ်သးဝဲယဲန့ၣ် ယမ့ၢ်ဖးန့ၣ်တမ့ၢ်ယထံၣ်အီၤဖျၢၣ်လီၤ. အဃိန့ၣ်ဒီး တၢ်လၢ ဒ်ယတဲတ့ၢ်ခံထံၣ်တထံၣ် ပှၤလၢအဟုၣ်အီၤတဖၣ်, ပှၤလၢအဟုၣ်အီၤတဖၣ်န့ၣ် ယွၤကပာ်ဖှိၣ်အါထီၣ်န့ၢ် အနံၣ်အလါန့ၣ်လီၤ. ဒီးဒ်ယတဲတ့ၢ် ပမ့ၢ်ကွၢ်လၢလံာ်စီဆှံအပူၤန့ၣ် ကအိၣ်ဒီးအါတီၢ်နာ်က့ဒီး ယအဲၣ်ဒိးတဲထဲဝဲဒၣ်လံာ်ခံစီၤပၤအဆၢဒိၣ် 20 အဆၢဖိ 6, 5, 6 ဖဲန့ၣ် ပကထံၣ်ဘၣ်ဝဲဒၣ် လၢအမ့ၢ်စီၤပၤ စီၤဃံးစကံလးန့ၣ်လီၤ. အဝဲန့ၣ် ဖဲလၢအကဲ အံၣ်စရ့လးစီၤပၤအခါန့ၣ် အဝဲဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢအနၢ်ဟူဝဲဒၣ် ဝံအံၤၡါယၤဟဲတဲအီၤလၢ မၢလိနဖိလံၤအတၢ်တက့ၢ်ဒီးနကတံၢ်န့ၣ်လီၤ. ဖဲန့ၣ်န့ၣ် အဝဲန့ၣ် အတၢ်ကိၢ်တၢ်ဂီၤန့ၣ် အတၢ်ထီၣ်ဝဲအီၤဖးဒိၣ်စ့ၢ်ကီးလီၤ. မ့ၢ်အဂ့ၢ်န့ၣ် ဆိကမိၣ်လၢ အတၢ်န့ၣ်တမ့ၢ်အတၢ်အိၣ်ဂဲၤဆိဒံးဖဲန့ၣ်ဘၣ်, ကမ့ၢ်အပှၤလၢတၢ်ဘၣ်ဘၣ်ဘၣ်ဒံးဖဲန့ၣ်န့ၣ် တုၤဝံဟဲတဲအီၤလၢ မၢလိနပှၤဟံၣ်ဖိအတၢ်မ့ၢ်ဝံၤဒီးနကတံၢ်ဖဲန့ၣ်န့ၣ် အဝဲဘၣ်တသ့လၢ အတၢ်ဘၣ်ယိၣ်ဘၣ်ဘီအတၢ်ကိၢ်တၢ်ဂီၤအိၣ်ဝဲ. ဖဲန့ၣ်န့ၣ် အဝဲဃၣ်ဝဲတၢ်လၢတၢ်ဒိၣ်အကပၤနီၤ. အဝဲဃၣ်ဝဲတၢ်လၢတၢ်ဒိၣ်အကပၤန့ၣ် အဝဲဂ့ၢ်ထီၣ်နီၢ်ကဒါက့ၤယွၤလၢအတၢ်မၤဂ့ၤတဖၣ်န့ၣ်, အမၤတၢ်ဒ်လၢအတၢ်မၤဂ့ၤတဖၣ်န့ၣ် ပမ့ၢ်ကွၢ်ကဒါက့ၤလၢ အကဲပမ့ၢ်ကွၢ်ကဒါက့ၤလၢ ခံစီၤပၤအဆၢဒိၣ် 18 အပူၤန့ၣ် ပကထံၣ်ဘၣ်ဝဲနီၤ. ဖဲန့ၣ်န့ၣ် အဝဲမ့ၢ်ဒၣ်ပှၤလၢအမၤတၢ်ဂ့ၤလၢယွၤအမဲာ်ညါ ဒ်ကယဲၢ်တၢ်လၢအပၢ်စီၤဒၤဝံး မၤဝဲအသိးန့ၣ်န့ၣ်လီၤ. အဝဲပမ့ၢ်ကွၢ်စီၤပၤစီၤဃံးစကံလးတဂၤန့ၣ် ပမ့ၢ်ကွၢ်စီၤဒၤဝံးမၤတၢ်ဂ့ၤဒ်လဲၣ်န့ၣ် အဝဲမၤဒ်သိးကယဲၢ်တၢ်လၢအပၢ်စီၤဒၤဝံးမၤဝဲအသိးန့ၣ်လီၤ. ဒီးပမ့ၢ်ကွၢ်ကဒီးအသီတထံၣ်လၢ ခံစီၤပၤအဆၢဒိၣ် 18 အဆၢဖိ 5 ဖဲန့ၣ်န့ၣ် ပကထံၣ်ဘၣ် အဝဲမ့ၢ်ဒၣ်ပှၤလၢ အတနံၤတနံၤအသးလၢအံၣ်စရ့လးအကစၢ်, ဒီးပှၤအိၣ်ဒီးအလီၢ်ခံ, ဒီးပှၤအိၣ်လၢအမဲာ်ညါ, ဒ်အဝဲဒၣ်အသိးတအိၣ်ဘၣ်လၢ ယူဒၤစီၤပၤအကျါခဲလၢာ်ဘၣ်. အဝဲန့ၣ် လၢစီၤပၤအိၣ်လၢအမဲာ်ညါမ့ၢ်ဂ့ၤ လၢအလီၢ်ခံမ့ၢ်ဂ့ၤ, အတၢ်အိၣ်မူတဒ်သိးစီၤပၤစီၤဃံးစကံလးဘၣ်. လၢအလီၢ်ခံမ့ၢ်ဂ့ၤ လၢအမဲာ်ညါမ့ၢ်ဂ့ၤ တအိၣ်ဘၣ်န့ၣ်လီၤ. အဝဲမၤတၢ်ဂ့ၤ, ဒီးလၢပမ့ၢ်ကွၢ်ဒီးလၢ ခံစီၤပၤအဆၢဒိၣ် 10, ခံစီၤပၤအဆၢဒိၣ် 18 အဆၢဖိ 6 န့ၣ် ပကထံၣ်ဘၣ်ဝဲတဲဘၣ်, ဒီးစဲဘူးအသးဒီးယွၤ, ဒီးလူၤပိာ်အခံ, ဒီးတိၢ်န့ၢ်အတၢ်မၤ, ဒီးတိၢ်န့ၢ်အတၢ်သိၣ်တၢ်သီလၢ ယွၤမၤလိာ်စီၤမိၤၡ့န့ၣ်လီၤ. အဝဲမ့ၢ်စီၤပၤလၢတဂၤလၢအတိၢ်န့ၢ်တၢ်သိၣ်တၢ် လၢတၢ်လၢယွၤမၤလိာ်စီၤမိၤၡ့တဖၣ် အဝဲတိၢ်န့ၢ်မၤပိာ်ထွဲဘၣ်န့ၣ်လီၤ. လၢအတၢ်တိၢ်န့ၢ်အဖီခိၣ်ဖဲန့ၣ် လၢဝံဟဲတဲအီၤလၢ မၢလိနတၢ်, မၢလိပှၤဟံၣ်ဖိ အတၢ်ဂ့ၢ်တၢ်ကျိၤဒီးနကတံၢ်ဖဲန့ၣ်န့ၣ် အဝဲဘါထုကဖၣ်ဒီး ဆိကမိၣ်လၢအဘၣ်ဘၣ်အယၢၢ်ထီၣ်က့ၤဝဲဒၣ်တၢ်ဂ့ၢ်သ့ၣ်တဖၣ် လၢအမၤတၢ်ဂ့ၤသ့ၣ်တဖၣ်အဃိန့ၣ် ဖဲလၢအယၢၢ်ထီၣ်တၢ်ဂ့ၢ် အမၤတၢ်ဂ့ၢ်အခါန့ၣ် ယွၤန့ၣ်နၢ်ဟူဝဲအတၢ်ထုကဖၣ်ဒီး ထံၣ်ဘၣ်ဝဲအမဲာ်ထံမဲာ်နိလီၤဖဲန့ၣ်န့ၣ် အမၢကဒါက့ၤဝံတဂၤလၢအလဲၤတဲအီၤမူတဂၤန့ၣ် ဟဲက့ၤတဲဘၣ် နတၢ်ထုကဖၣ်သ့ၣ်တဖၣ်အံၤနၢ်ဟူလံ. ဒီးဖဲန့ၣ်န့ၣ် ဝံတဲအီၤလၢ ယကမၤဘျါက့ၤနၤတၢ်ဆူးတၢ်ဆါဒီး တကးဒံးဘၣ် အဝဲဟ့ၣ်အါထီၣ်နီၣ်ဂ့ၤ အမုၢ်အနံၣ်အလါသ့ၣ်တဖၣ် အတီ 15 နံၣ်န့ၣ်လီၤ. အဃိန့ၣ် မ့ၢ်ပှၤလၢ ဒ်တဲသ့ၣ်ပှၤလၢအဃုအီၤတဖၣ် ယွၤကပာ်ဖှိၣ်အါထီၣ်န့ၢ်အနံၣ်အလါန့ၣ်လီၤ. ဒီးအဝဲန့ၣ်မ့ၢ်အတၢ်လၢယအဲၣ်ဒိးတဲဘၣ်တၢ်လၢ ပှၤလၢအဃုယွၤသ့ၣ်တဖၣ်န့ၣ် တၢ်ကပာ်ဖှိၣ်တၢ်လၢခံန့ၣ် အဝဲမ့ၢ်အတၢ်လၢ တၢ်ခံထံၣ်တထံၣ်လီၤ. ဒီးတၢ်သၢထံၣ်တထံၣ်န့ၣ် ယအဲၣ်ဒိးတဲဘၣ်တၢ်လၢ ပှၤလၢအဃုအီၤသ့ၣ်တဖၣ်န့ၣ် တကဲထီၣ်ဘၣ်တၢ်န့ၣ်ဘၣ်. မ့မ့ၢ်တခီန့ၣ် ကဲတၢ်အခိၣ်ထီဘိန့ၣ်လီၤ. အဝဲန့ၣ် ပတတဲအါစ့ၢ်ကီးဘၣ် ပကတဲဝဲဒၣ်ထဲပှၤတဂၤဂ့ၤန့ၣ် ပမ့ၢ်တဲအါန့ၣ် တမ့ၢ်ဘၣ်တိၢ်န့ၢ်ယဂီၢ်ဘၣ်န့ၣ်. အဝဲန့ၣ် ပမ့ၢ်ကွၢ်လၢပှၤလၢအဃုအီၤ ယွၤသ့ၣ်တဖၣ်န့ၣ် ဒ်ယတဲတ့ၢ်ဒၣ်တကဲဘၣ်တၢ်မ့ၢ်ဘၣ် ကကဲဝဲပှၤလၢတၢ်ခိၣ်န့ၣ်လီၤ. ဒီးပကတဲဝဲဒၣ် ပှၤလၢအဃုယွၤသ့ၣ်တဖၣ်န့ၣ် အိၣ်ဒီးဒူၣ်လံာ်စီဆှံပူၤလီၤ. နာ်က့ ပတတဲအါဘၣ်ဂၤဂံၢ်ဘါန့ၣ် ပကတဲဝဲထဲ စီၤဒၤနံးယ့လးတဂၤန့ၣ်. ပမ့ၢ်ကွၢ်စီၤဒၤနံးယ့လးတဂၤန့ၣ် အဝဲမ့ၢ်ပှၤလၢ အဝဲအကီၢ်ယူဒၤအပူၤ ဖဲလၢအကဲဝဲဒၣ် ဘၤဘူလိၣ် အစီၤပၤဟဲမၤန့ၢ်အက့ၤကိးအခါန့ၣ် အဝဲဖဲန့ၣ်အခါန့ၣ် မ့ၢ်အပှၤသးစၢ်န့ၣ်လီၤ. ဒီးအဝဲလၢအတၢ်က့ၤအဖီခိၣ်န့ၣ် တမ့ၢ်လၢအက့ၤပှၤထံပှၤကီၢ်ဒီးအသးပ့ၤနီၣ်ကွံာ် အလုၢ်အလၢ်ကစၢ်ယွၤဘၣ်. မ့မ့ၢ်တခီန့ၣ် မ့ၢ်အပှၤလၢအရ့လိာ်အသးဒီးယွၤန့ၣ်လီၤ. ဒီးလၢအတၢ်ရ့လိာ်သးယွၤအဖီခိၣ်အဃိန့ၣ် လၢအက့ၤတုၤဝဲလၢဘၤဘူလိၣ်အကီၢ်ပူၤအခါန့ၣ် နဘူၤခၣ်နံစၢ်န့ၣ် လၢအတၢ်ထံၣ်တၢ်မံမီၢ်သ့ၣ်တဖၣ်အကျါန့ၣ် လၢအနီၢ်ပူၤအခါန့ၣ် အမၢဘၣ်ပှၤကူၣ်ဘၣ်ကူၣ်သ့တဖၣ်ဖးနီၣ်န့ၣ် နာ်က့ဖးတဘၣ်နီတဂၤဘၣ်. လၢဖဲန့ၣ်အကျါန့ၣ် လၢပှၤက့ၤလၢပှၤယူဒၤဖိအကျါ လၢအမ့ၢ်စီၤဒၤနံးယ့လး ဒီးအတံၤသကိးသၢဂၤအကျါဖဲန့ၣ် အဝဲ ပာ်ဖှိၣ်လီၤသးဒီးဃ့ဝဲတၢ်သးကညီၤလၢမူခိၣ်ဒီးအဝဲ ဖဲန့ၣ်န့ၣ် အကဲယွၤန့ၣ် ဒိလီၤဖျါထီၣ်န့ၢ်ဝဲအတၢ်လီၣ်ဖျါ ဒီးအဝဲလဲၤဖးနီၣ်ဝဲအစီၤပၤနဘူၤခၣ်နံစၢ်ဖဲန့ၣ် ဖဲန့ၣ်န့ၣ် အကဲဝဲအစီၤပၤန့ၣ် အသ့ၣ်ညါဘၣ်ဖဲန့ၣ်န့ၣ် ဖဲန့ၣ်န့ၣ် တဘျီဃီန့ၣ် ပမ့ၢ်ထံၣ် ပကတဲလိာ်ဝဲဒၣ်လၢ ဒၤနံးယ့လးအဆၢဒိၣ် 2 အဆၢဖိ 48 ဖဲန့ၣ်န့ၣ် ပကထံၣ်ဘၣ် ဖဲန့ၣ်လၢဖဲလၢအဖးန့ၣ် စီၤပၤအတၢ်မံမီၢ်ဘၣ်ဝံၤအလီၢ်ခံန့ၣ် တုၤနုၤတစုဒီး ဒီးစီၤပၤပာ်စီၤဒၤနံးယ့လး လၢပှၤအခိၣ် ဒီးဟ့ၣ်အီၤလၢခိၣ်ဖးအဒိၣ်အအါ, ဒီးပာ်အီၤလၢကီၢ်ဘၤဘူလိၣ်ဒီဘ့ၣ်အဖီခိၣ်, ဒီးဘၤဘူလိၣ်အပှၤကူၣ်တၢ်သ့အခိၣ်တဖၣ်အဒိၣ်ကတၢၢ်လီၤ. ပမ့ၢ်ဖးလၢအဒိၣ်ကတၢၢ်လၢဆိကမိၣ်တၢ်န့ၣ် အကကဲမနီၤပကန့ၢ်စၢ်လီၤ. ခံဒီးအဝဲအကဝဲ တၢ်န့ၣ်လၢကဲထီၣ်အခိၣ်န့ၣ်လီၤ. အဝဲန့ၣ်တၢ်ဖဲန့ၣ်အဒိၣ်ကတၢၢ်န့ၣ်ဟဲလၢာ်လံလီၤ. အဝဲန့ၣ်တၢ်လၢယအဲၣ်ဒိးတဲ အဝဲတဂၤမ့ၢ်အပှၤလၢအဃုယွၤ, ဒီးမ့ၢ်ဟးအိၣ်ဖဲလဲၣ်ဖဲလဲၣ်နာ်က့န့ၣ် အတကဲထီၣ်ဘၣ်တၢ်ပျဲၢ်ဘၣ်န့ၣ်လီၤ. ကဲထီၣ်ဘၣ်တၢ်ခိၣ်ဒီး မ့ၢ်ဝဲတၢ်လၢပှၤလၢအဃုယွၤသ့ၣ်တဖၣ်ဒီးလၢခံကတၢၢ်န့ၣ် ယွၤပာ်ဖှိၣ်လီၤတၢ်လၢအဂီၢ်လၢအဂ့ၤကတၢၢ်န့ၣ်လီၤ. တနံၤညါအံၤ တၢ်ဟ့ၣ်ဂံၢ်ဘါဒီးတမ့ၢ်အဒိၣ်အါဘၣ် ကမ့ၢ်တၢ်ဆူးတၢ်ဆါပူၤန့ၣ်လီၤ. မ်ယွၤကဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤဘၣ်ပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်လီၤ. တၢ်ဘျုး